နံၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, အခဲအံၤဒုး ဖဲထံၣ်လိာ်ကဒီးသးလၢတၢ်ကစီၣ်လံနီၤ, မဟါကတနံၤဒုးပာ်လီၤန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်တချုးဘၣ်, ခီဖျိလၢ ဟးလိာ်ကွဲဟးက့ၤစဲၤခံအဃိမ့ၢ်နီၤ. တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ကမ့ၢ်ဝဲတၢ်ဂ့ၢ်တၢ်ကျိၤ ကအိၣ်ဝဲဒၣ်သၢပတီၢ်မ့ၢ်နီၤ. အဃိသတးဒီးခဲမဟါကျိာ်စ့ၢ်ကီး တၢ်ကစီၣ်ကအိၣ်ဝဲဒၣ် တၢ်ဂ့ၢ်တခါအံၤခါဒံးမ့ၢ်နီၤ. အဃိန့ၣ် ခဲခဲန့ၣ် ခဲပာ်လီၤဆိပာ်စၢၤန့ၢ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ထဲဒၣ်အဝဲသၢပတီၢ် ဒီးမ့တမ့ၢ်အဝဲတုၤလၢလွံၢ်ပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် မ့ၢ်ဝဲဒၣ်ကီၢ်အမဲရကၤထံရူၢ်ကီၢ်သဲးအပှၤ ထံရူၢ်ကီၢ်သဲး အဝဲၤလီၢ်ခၢၣ်သး, ခီပညီကီၢ်အမဲရကၤထံရူၢ်ကီၢ်သဲးအဝဲၤလီၢ် အခၢၣ်စး, ခီပညီလၢအဝဲပှၤဟူးပှၤဂဲၤ ထံရူၢ်ကီၢ်သဲးဝဲၤလီၢ်ခၢၣ်စး ထံၣ်လိာ်အသးဒီး ဟဲထံၣ်လိာ်အသး အမံၤမ့ၢ်လၢ Mr Tom Sullivan, Sullivan အဝဲဟဲထံၣ်လိာ်အသးဒီးကလုာ်ဒူၣ် ပှၤဖီၣ်စုကဝဲၤ ဘၣ်ဃးဝဲဒၣ်လၢ ကလုာ်ဒူၣ်ပှၤဖီၣ်စုကဝဲၤခိၣ်နၢ်သ့ၣ်တဖၣ်မ့ၢ်နီၤ, ဒီးတၢ်တၢၣ်ပီၣ်တၢၣ်ပီသကိးတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါဒီး ပှၤအါဂၤကသ့ၣ်ညါဝဲဘၣ်ထွဲဘၣ်ဃးတၢ်ဂ့ၢ်လၢကမ့ၢ်ဝဲဒၣ်သုးက့ယဲၢ် တၢ်ဒုးကစီၣ်မ့ၢ်နီၤ, လၢ 15 သီအတီၢ်ပူၤ လၢသုးက့ယဲၢ်တကပၤ, မ့ၢ်ဝံၤန့ၣ် ပကလဲၤကဒါဝဲတၢ်ဂ့ၢ်တခါလၢ အဝဲဟးထီၣ်ဝဲတဘျုးသီလံမ့ၢ် တၢ်ဂ့ၢ်တခါအံၤမ့ၢ်နီၤ, သနာ်က့ပာ်သူၣ်ပာ်သးဘၣ် တၢ်ဂ့ၢ်တခါလၢကဲဝဲဒၣ် အဝဲ BGF သုးရိၣ်မဲခိၣ်ကျၢၢ်မီၤဆ့ၣ်သူၤ ဘါထီၣ်ကဒါက့ၤဝဲဒၣ် ရှ့ရှ့က့နီၤ, ဘါတၢ်လၢ ရှ့ရှ့က့အဂီၢ်မ့ၢ်နီၤ လၢတရူး mafia န့ၣ် အဂီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဒီးကပိာ်ထွဲထီၣ်အသးစ့ၢ်ကီး တၢ်ဂ့ၢ်လၢအကမ့ၢ်ဝဲဒၣ်အလီၢ်ခံတခါန့ၣ် အဝဲ တၢ်ဂ့ၢ်လီၢ်ခံတခါဒီးယတတဲလၢၤဘၣ်, ယကတဲလၢခဲမဟါမးမ့ၢ်နီၤ, အဃိန့ၣ် ပကလဲၤဆိလၢတၢ်ဂ့ၢ်ခါဖးအါလံမ့ၢ်နီၤ. တၢ်ကစီၣ်ဟီဒ်န့ၣ် တၢ်ဂ့ၢ်တၢ်ကျိၤတၢတပတီၢ်န့ၣ်မ့ၢ်ဝဲဒၣ်ဒ်မ့ၢ်နီၤ, အဝဲ ကီၢ်အမဲရကၤထံရူၢ်ကီၢ်သဲး ဝဲၤလီၢ် ပှၤဟ့ၣ်ကူၣ်ဟ့ၣ်ဖးတၢ်အခၢၣ်စးလၢအမံၤမ့ၢ်ဝဲဒၣ် Mr Tom နီၤ, Sullivan နီၤ, ဒီးထံၣ်လိာ်အသးဒီးကလုာ်ဒူၣ်တၢ်ပၢၢ်ဆၢကရၢခိၣ်နၢ်ဒီး တၢၣ်ပီၣ်တၢၣ်ပီသကိးဝဲ ဘၣ်ဃးဒီးတၢ်ကဟူးကဂဲၤဝဲလၢကမျၢၢ်အတၢ်ဘၣ်သး democracy တကပၤ democracy တၢ်မၤ တၢ်ကစီၣ်ထွဲမၤစၢၤဝဲဒၣ်တပယူာ်ဃီအဂ့ၢ် ဆီၣ်သခူထီၣ်ဝဲဒၣ်န့ၣ်လီၤ. ခီပညီန့ၣ် တၢ်ကစီၣ်ခိၣ်တီန့ၣ်မ့ၢ်ဒ်န့ၣ် အမဲရကၤထံရူၢ်ကီၢ်သဲးဝဲၤလီၢ်ဒီး ပှၤဟ့ၣ်ကူၣ်ဟ့ၣ်ဖးတၢ် အဝဲလၢအမ့ၢ်ဝဲဒၣ် အဝဲ Mr Tom နီၤ, Sullivan နီၤ, Sullivan နီၤ, ဘၣ်ဃးဒီးကီၢ်ပယီၤအဂီၢ်နီၤ, တၢ်ကဆီတလဲအသးကအိၣ်ထီၣ်အဂီၢ်, တၢ်ကဒုးဆီတလဲဘှီဘၣ်က့ၤအဂီၢ်မ့ၢ်ဂ့ၤ, တၢ်ကဘၣ်ဟူးဂဲၤမၤထွဲအဂီၢ်နီၤ, အဝဲထံၣ်လိာ်အသးဒီး ပှၤတၢ်ပၢၢ်ဆၢကရၢ လၢ online တၢ်အိၣ်ဖှိၣ်အပူၤဖဲလါအီကူး 15 သီ 2024 နံၣ်ဒီး တဲဝဲဘၣ်ဃးဒီး ပှၤလၢအဟူးဂဲၤဝဲလၢ တၢ်ဘၣ်ထွဲဒီး democracy တဖၣ် ဒီးတၢ်ကစီၣ်ထွဲမၤစၢၤ အဝဲသ့ၣ်တပယူာ်ဃီ တကးဒံးဘၣ် ပက support စ့ၢ်ကီးအဝဲသ့ၣ်န့ၣ် အမဲရကၤကီၢ်စၢဖှိၣ်တကပၤ ကစဲးဟူးဂဲၤဝဲမူဒါ ဒီးတဲသကိးဃုာ်ဝဲဒီးတၢ်ဂ့ၢ်တဖၣ်အဂ့ၢ်ဒီး Mr Tom Sullivan န့ၣ် ကတိၤဟ့ၣ်ဂံၢ်ဟ့ၣ်ဘါ ဟ့ၣ်ထီၣ်တၢ်ကတိၤ ကတိၤဟ့ၣ်ဂံၢ်ဟ့ၣ်ဘါ ဒီးဟ့ၣ်ထီၣ်ဝဲဒၣ်တၢ်ကတိၤလၢအဒုးကပီၤထီၣ်ဝဲကလုာ်ဒူၣ် ပှၤဟူးဂဲၤထံရူၢ်ကီၢ်သဲးကရၢတဖၣ်လၢ democracy တဖၣ်အဂီၢ်စ့ၢ်ကီးန့ၣ် KNU တကပၤထုးထီၣ်ပာ်ဖျါဝဲဒၣ်တၢ်ဂ့ၢ်အံၤန့ၣ်လီၤ. တကးဒံးဘၣ် ဘၣ်ဃးဝဲဒၣ်ဒီး မီၤစိရိၤသုးပဒိၣ်တဖုအံၤ အဖီခိၣ် ဒ်သိးတၢ်ကစီၣ်သနံးအဝဲသ့ၣ်ကန့ၢ်အဂ့ၢ်အဝီ ဘၣ်ဃးဒီးမီၤစိရိၤသ့ၣ်တဖၣ် အဝဲသ့ၣ်တၢ်မၤဟးဂီၤမၤထီဒါပှၤဂ့ၢ်ဝီခွဲးယာ် တၢ်မၤတၢ်လၢ အခွဲးယာ် တၢ်မၤလၢအဝဲသ့ၣ်မၤဝဲတတၢၤတနါသ့ၣ်တဖၣ်န့ၣ် အဝဲသ့ၣ်ကဘၣ်ဖီၣ်ထီၣ်က့ၤဝဲမူဒါဒီးကဘၣ်အုၣ်ကီၤသး ဒီးကဘၣ်တူၢ်လိာ်ဝဲ ဒီးကဘၣ်ဘှါရှဲက့ၤဝဲတၢ်လၢမၤဝဲတတၢၤတနါတဖၣ်န့ၣ်ဘၣ်အဖီခိၣ်န့ၣ် တၢ်လၢပကဘၣ်ဂဲၤလိာ်စီၣ်သနံး မီၤစိရိၤတဖုအံၤအဂီၢ် တၢ်ဂ့ၢ်အရ့ဒိၣ်တဖၣ်န့ၣ် တဲဝဲဒၣ် လၢတၢ်ဟူးတၢ်ဂဲၤအဂီၢ် ပကတိၤတၢၣ်ပီၣ်တၢၣ်ပီသကိးစ့ၢ်ကီးဝဲဒၣ်န့ၣ်လီၤ. KNU စံးဝဲဒၣ်လီၤ. ဆၢကတီၢ်ခဲအံၤ ကီၢ်အမဲရကၤ အဝဲ policy ဘၣ်ဃးဝဲ democracy လၢ ဘၣ်တၢ်လိၣ်ဘၣ်ဝဲစ့ၢ်ကီးအံၤ ပှၤတၢ်ပၢၢ်ဆၢကရၢတဖၣ်အတၢ်လိၣ်ဘၣ်ဝဲစ့ၢ်ကီးအံၤ ဘၣ်ဃးဒီးပှၤတၢ်ပၢၢ်ဆၢကရၢ တၢ်လိၣ်ဘၣ်ဝဲတဖုဒီးတဖုအဘၢၣ်စၢၤ ပှၤဘၣ်ဃး သိၣ်မှံၤကရၢတဖၣ် အတၢ်သူၣ်ထီၣ်ဘှီ တၢ်သူၣ်ထီၣ်ကီၢ်စၢဖှိၣ်ကမျၢၢ်တၢ်ဘၣ်သးအဂီၢ် ကမ့ၢ်တၢ်လၢ တၢ်မ့ၢ်တၢ်တီ တၢ်ဂၢၢ်တၢ်ကျၢၤအဂီၢ်န့ၣ် အဂီၢ်န့ၣ် ဟီၣ်ခိၣ်အဂီၢ် တဲဝဲဒၣ်ဟီၣ်ကဝီၤ တၢ်ပၢတၢ်ပြးတဖၣ် ကလဲၤထီၣ်လဲၤထီ ဒိၣ်ထီၣ်ထီထီၣ်ဝဲအဂီၢ်စ့ၢ်ကီး ပှၤလၢအထီၣ်သကိးတၢ်အိၣ်ဖှိၣ် တဘျီဝဲအံၤ တၢ်တၢၣ်ပီၣ်တၢၣ်ပီတဲသကိးဝဲဒၣ်ကိးဂၤဒဲးစ့ၢ်ကီးဒီး တၢ်ကတဲာ်ကတီၤစိပာ်စၢၤသးန့ၣ် အတၢ်ကူၣ်လိာ်တၢၣ်ပီၣ်တဲသကိးဃုာ်ဝဲဒၣ်အဂ့ၢ်န့ၣ် KNU ပာ်ဖျါဝဲစ့ၢ်ကီးန့ၣ်လီၤ. ခီပညီ တူၢ်လိာ်တၢၣ်ပီၣ်သကိးဒီးတၢ်ရဲၣ်တၢ်ကျဲၤလီၤပာ်စၢၤဝဲဒၣ်မ့ၢ်နီၤ, ဖဲတၢ်ထံၣ်လိာ်သးဒီးတၢ်အိၣ်ဖှိၣ် အဆၢကတီၢ်ခါန့ၣ် ဘၣ်ဃးဒီးတၢ်ကဆီၣ်ထွဲမၤစၢၤ တၢ်ကသူၣ်ထီၣ်ကီၢ်စၢဖှိၣ်ကမျၢၢ်တၢ်ဘၣ်သးအဂီၢ်, တၢ်ကဘၣ်သူၣ်ထီၣ်တၢ်ဃူတၢ်ဖိး, ကမျၢၢ်အတၢ်ဘၣ်သးတၢ်ဟူးတၢ်ဂဲၤဒီး ပှၤအါဂၤအတၢ်မုၢ်လၢ်တၢ်အိၣ်သး တၢ်အုၣ်ကီၤသးတဖၣ် အတၢ်ဘၣ်ထွဲတဖၣ် တၢ်မၤစၢၤတဖၣ် ကလဲၤထီၣ်လဲၤထီအဂ့ၢ်, ဒီးတၢ်ကဘၣ်ပၢဆှၢတီခိၣ်ရိၣ်မဲလိာ်သးလၢကမ့ၢ်ဝဲ အခီပညီအဝဲ သုကမ့ၢ်ဝဲဒၣ်ပှၤကမျၢၢ်ကဒဲဒဲလီၤမ့ၢ်နီၤ, အယၣ်သးမ့ၢ်နီၤ, ခီပညီ အယၣ်သးနီၤ, သုတမ့ၢ်ပှၤလၢအဖီၣ်စုကဝဲၤပၢဆှၢတၢ်ဘၣ်နီၤ, န့ၣ်မ့ၢ်နီၤ, ကဒဲကဒဲ သုတမ့ၢ်ပှၤဖီၣ်စုကဝဲၤတဂ့ၤ, ခီၣ်ခါဒ်အံၤတဖၣ်န့ၣ် ဒီးတဲဝဲဒၣ် ပတီၢ်ပာ်စၢၤဝဲ ဒီးပကတဲာ်ပတီၢ်ပာ်စၢၤဝဲဒၣ်ဒီး ကကဲထီၣ်လိၣ်ထီၣ်ဝဲအဂီၢ် တၢ်မုၢ်လၢ်ကွၢ်စိပာ်စၢၤဝဲဒၣ်န့ၣ်လီၤ. ခီပညီလၢ ကီၢ်လၢခါလၢတၢ်ကဟဲတၢ်ကပၢထံပၢကီၢ်ပၢပြးန့ၣ် တဘၣ်သုတမ့ၢ်လၢ ပှၤဖီၣ်စုကဝဲၤပၢပြးလိာ်သးဒ်န့ၣ်တဂ့ၤမ့ၢ်နီၤ, ကမ့ၢ်ဝဲဒၣ်လၢပဒိၣ်ပပှၢ် ဒီးအယၣ်သးသ့ၣ်တဖၣ်ဒ်န့ၣ်မ့ၢ်နီၤ, ဘၣ်ဃးဒီးတၢ်ထံၣ်လိာ်တၢၣ်ပီၣ်တၢၣ်ပီ တၢ်တဲသကိးတၢ်လၢ online တၢ်အိၣ်ဖှိၣ်ဘျီဝဲအံၤန့ၣ် မ့ၢ်န့ၣ် ပှၤလၢအပၣ်ဃုာ်သ့ၣ်တဖၣ်န့ၣ် မ့ၢ်ဝဲ KNU နဲၣ်ရွဲၣ် ဒီးမ့ၢ်စ့ၢ်ကီး KNU ထံဂုၤကီၢ်ဂၤတၢ်ဆဲးကျၢဆဲးကျိးအခိၣ် ပဒိၣ်စီၤတီနံ, ဒီး KNU တၢ်ကရၢကရိခၢၣ်စးခိၣ်နၢ်သ့ၣ်တဖၣ်လၢအမ့ၢ်ဝဲအဂၤန့ၣ် KNU, KNPP, ဒီး CNF ဒီး NUG, NUCC ခၢၣ်စးခိၣ်နၢ်သ့ၣ်တဖၣ်ပၣ်ဃုာ်ဝဲဒၣ်န့ၣ်လီၤ. ဘၣ်ဃးတၢ်ပၢၢ်ဆၢဖိကရၢအတၢ်ထံၣ်လိာ်သးဒီးကီၢ်အမဲရကၤ ထံရူၢ်ကီၢ်သဲးဝဲၤလီၢ် ပှၤဟ့ၣ်ကူၣ်ဖးတၢ် ဒီးမ့ၢ်ဝဲဒၣ် Mr Tom Sullivan, Sullivan တဂၤအံၤန့ၣ် အဝဲဖဲအဝဲသ့ၣ်မၤဝဲတၢ်အိၣ်ဖှိၣ်ဒီးကလုာ်ဒူၣ်ဖီၣ်စုကဝဲၤလ့တပၤ ဘၢၣ်စၢၤ တနံၤတၢ်ထံၣ်လိာ်သကိးသးအဆၢကတီၢ်ခါန့ၣ် ဘၣ်သဂၢၢ်လိာ်အသးစ့ၢ်ကီးဒီး တရူးထံဂုၤကီၢ်ဂၤ ကိတိာ်ခိၣ်ကျၢၢ်အတၢ်ဟဲဝဲဒၣ်ဆူကီၢ်ပယီၤ ဒီးထံၣ်လိာ်အသးဒီးသုးမီၤစိရိၤခိၣ်နၢ်သ့ၣ်တဖၣ်စ့ၢ်ကီးဖဲန့ၣ် ဘၣ်သဂၢၢ်အသး ခီပညီန့ၣ် လ့တပၤန့ၣ် မၤဝဲတၢ်အိၣ်ဖှိၣ်ဒီး အမဲရကၤ ပှၤဂဲၤလိာ်ထံရူၢ်ကီၢ်သဲး ပှၤတၢၣ်ပီၣ်တၢၣ်ပီတၢ် မ့မ့ၢ်လၢအဝဲတဒူၣ်အီၤဒီး ဒီးပယီၤဖှဲးအီၤဒ်န့ၣ် ယါဝဲဒၣ်တရူးလၢန့ၣ်မ့ၢ်နီၤ. ဒီးလၢတၢ်ဂ့ၢ်ဝဲအဖီခိၣ် ဒ်သိးဒီးကီၢ်ပယီၤကက့ၤဂၢၢ်က့ၤကျၢၤက့ၤအဂီၢ် တၢ်မုာ်ထီၣ် တၢ်ကမုာ်ကခုၣ်ထီၣ်က့ၤအဂီၢ်မ့ၢ်ဂ့ၤ ကီၢ်ပယီၤ ကီၢ်လၢအဘူးအဝးတဖၣ် ခီပညီဒ်သိးကဘၣ်နုာ်လီၤပၣ်ဃုာ်ဝဲ ဒီးကဘၣ်ဟ့ၣ်သခူထီၣ်ကီၢ်ပယီၤန့ၣ် တရူးအပှၤထံဂုၤကီၢ်ဂၤအကိတိာ်ခိၣ်ကျၢၢ်န့ၣ် ဖဲလါအီကူး 16 သီ 2024 အနံၤန့ၣ် အဝဲလဲၤဝဲဒၣ်လၢ အဝဲဒၣ် အဝဲယိၤကီၢ်လၢ ချင်းမိုင် တပၤမ့ၢ်နီၤ မၤဝဲတၢ်အိၣ်ဖှိၣ်ဖဲန့ၣ်အခါန့ၣ် ပှၤလၢပၣ်ဃုာ်အီၤလၢယိၤတပၤဒ်န့ၣ် ခီပညီ ပၣ်ဝဲဒၣ်ကၠီၣ်တဲၣ်လါ ကီၢ်ပယီၤ ဒီးထံဂုၤကီၢ်ဂၤကိတိာ်တဖၣ်ဒီး ကီၢ်ပယီၤအံၤ ဘၣ်သဂၢၢ်ဝဲဒၣ်ဒီးထံကီၢ်ပူၤဝးဝး ခီဖျိလၢ တၢ်နုာ်လီၤဟူးဂဲၤသဟီၣ်တၢ်ထီဒါဝဲအီၤဒိၣ်ဒိၣ်မုၢ်မုၢ်အဃိ ဒ်သိး တၢ်သ့ၣ်တဖၣ်အံၤန့ၣ် ကတြီဆၢဝဲကန့ၢ်ကဂၢၢ်ကကျၢၤအဂီၢ် တဲဝဲဒၣ်မ့ၢ်နီၤ အဖီခိၣ်န့ၣ် တြီဆၢကန့ၢ်အဂီၢ်န့ၣ် တၢ်ဂ့ၢ်အံၤ ဒီးဒ်သိးတၢ်ကသူၣ်ထီၣ်က့ၤတၢ်မုာ်တၢ်ခုၣ်ကန့ၢ်အဂီၢ်အံၤန့ၣ် တရူးတကပၤ ကဆီၣ်ထွဲမၤစၢၤဝဲ ထီဘိအဂ့ၢ်န့ၣ် ကမၤစၢၤဘၣ်ဝဲပယီၤထီဘိအဂ့ၢ်န့ၣ် ခီပညီ တရူးတကပၤန့ၣ် အဝဲဃ့ဝဲတၢ်မၤစၢၤတရူးတကပၤ ပယီၤတကပၤန့ၣ် ဃ့ဝဲတၢ်မၤစၢၤတရူးအိၣ်ဒ်န့ၣ်န့ၣ် မီၤစိရိၤအခိၣ်လီၢ်လံၤလၢအမ့ၢ်ဝဲသန်းရွှေန့ၣ် တဲဘၣ်ဝဲဒၣ်တရူးအပှၤထံဂုၤကီၢ်ဂၤ ပှၤထံဂုၤကီၢ်ဂၤကိတိာ်ခိၣ်ကျၢၢ်ဖဲလါအီကူး 14 သီအပူၤကွံာ်အနံၤစ့ၢ်ကီးန့ၣ်လီၤ. အဝဲပယီၤဒ်န့ၣ် လိၣ်ဘၣ်ဝဲဒၣ်လၢခဲပှၤယါဖှိၣ်အဃိန့ၣ် သးဝဲဒၣ်လၢ တရူးကမၤစၢၤ ရၢၡါကမၤစၢၤနီၤ သနာ်က့လၢထံဂုၤကီၢ်သဲး democracy အဂ့ၢ်အကျိၤအီၤဒ်န့ၣ် ပှၤလၢကဟူးဂဲၤအီၤဒ်န့ၣ် လၢပၤန့ၣ်မ့ၢ်ဝဲဒၣ်လၢ အဝဲဒၣ် အမဲရကၤဒီးကလုာ်ဒူၣ်ဖီၣ်စုကဝဲၤလၢ အဝဲဒၣ်ကိးဝဲဒၣ် အဝဲပၣ်ဝဲဒၣ် KNU ကရ့ၣ်နံၤ ဒီး ချင်း ဒီး NUG ဒီးတဖၣ်န့ၣ်မ့ၢ်နီၤ ပၣ်ဃုာ်ဝဲန့ၣ်လီၤ. ဒီးဘၣ်ထွဲဘၣ်ဃးဝဲဒၣ်ဒီးတၢ်ကစီၣ်ခံခါတခါလၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ် သုးက့ယဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ ကွဲးဖျါဝဲ 15 သီတီၢ်ပူၤတၢ်ဒုးမ့ၢ်နီၤ KNU မုၢ်တြီၤတၢ်ကစီၣ်လါယူၤ 17 သီ မ့ၢ်ဒၣ်အဝဲ 2024 နံၣ် လါအီကူး sorry လါအီကူးမ့ၢ်နီၤ 17 သီန့ၣ်လီၤ. ဒ်သိးဒီးထံဖိကီၢ်ဖိကသ့ၣ်ညါဘၣ်ဝဲအဂီၢ် မုၢ်တြီၤကီၢ်ရ့ၣ် လၢအမ့ၢ်ဝဲဒၣ် သုးက့နီၣ်ဂံၢ်ယဲၢ် ပှၤဘၣ်မူဘၣ်ဒါတဖၣ် ဘိးဘၣ်ပာ်ဖျါထီၣ်ဝဲ ပယီၤသုး ကီၣ်ကး မၤထီဒါပှၤဂ့ၢ်ဝီခွဲးယာ်တၢ်ဒုးကဲထီၣ်အသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ်ယဲၢ်ဒီး ပယီၤသုးကီၣ်ကးအဘၢၣ်စၢၤန့ၣ်လီၤ. စးထီၣ်ဖဲလါအီကူး 1 သီတုၤ 15 သီ 2024 နံၣ်အတီၢ်ပူၤ တၢ်ဒုးကဲထီၣ်အသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 5 ဒီး ပယီၤသုးကီၣ်ကးအဘၢၣ်စၢၤခဲလၢာ်အိၣ်ဝဲဒၣ် 57 ဘျီန့ၣ်လီၤ. တဲဒၣ်မ့ၢ်နီၤ တၢ်ဒုးကဲထီၣ်ဝဲတဘျီ တၢ်ဒုးကဲထီၣ်ဝဲအါဘျီလၢခံကပၤလၢာ် ဒ်သိးအံၤအဖီခိၣ် ပယီၤသုးကီၣ်ကးတကပၤသံဝဲ 20 ဂၤ ဘၣ်ဒိဝဲဒၣ်လွံၢ်ဂၤအဂ့ၢ်လီၤန့ၣ် မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ 5 ဒီးသုးပာ်ဖှိၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် တဲဝဲဒၣ်ဒ်န့ၣ်လီၤ. ခီဖျိတၢ်ဒုးကဲထီၣ်လၢခံကပၤလၢာ်ဒ်အံၤအဃိ ပယီၤသုးကီၣ်ကးတကပၤ သူဝဲကလံၤကျါတၢ်ဒုးမ့ၢ်ဂ့ၤဒီး ဆှၢန့ၢ်အသကိးတၢ်အီၣ်တၢ်အီလၢကဘီယူၤ အိၣ်ဝဲဒၣ်န့ၣ်လီၤ. ပယီၤသုးကီၣ်ကး ခးလီၤစ့ၢ်ကီးဝဲကျိဖးဒိၣ်ယဲၢ်ဖျၢၣ်ဒီး ဘၣ်ဒိကမျၢၢ်တဂၤဒီး ဘၣ်ဒိဃုာ်ဒီးကျီၢ်တဒုအဂ့ၢ်န့ၣ် အဝဲန့ၣ်လၢ KNU မုၢ်တြီၤညူတပၤ ပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ. အဝဲန့ၣ်သုးက့ 5 တပၤ ဒ်လဲၣ်ဒ်လဲၣ်ဂ့ၤဒီး ပှၤလၢအအိၣ်လၢအဘူးဘၣ်ဒီး နၢ်ပၢၢ်ဝဲသ့လီၤမ့ၢ်နီၤ. တၢ်ကစီၣ်ဖျါန့ၣ်ဒီးပတဲပၠးဒ်န့ၣ်လီၤမ့ၢ်နီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢအသီကဒီးတခါအံၤန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တခါလၢ BGF အသုးခိၣ်ကျၢၢ် မောင်ချစ်သူနီၤ အဝဲ စောချစ်သူ စောချစ်သူန့ၣ် တဲဝဲဒၣ် ဘၣ်ယိၣ်ဝဲဒၣ်လၢ အသရၣ် စစ်ဆင်ရေး မ့ၢ်နီၤ မါဖံယါအခိၣ်န့ၣ် အဝဲအဂီၢ်ဒီး အဝဲမၤဝဲဒၣ်တၢ်ထုကဖၣ် တၢ်ဂ့ၢ်တၢ်ကျိၤန့ၣ်လီၤ. တၢ်ဂ့ၢ်တခါန့ၣ် ဟးထီၣ်န့ၢ်တသီခံသီလံ. တဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ အဝဲအီၤဒီး ယဟံးန့ၢ်ကဒါအံၤလၢကညီကွဲၤလ့လိၤသန့စ့ၢ်ကီးလီၤ. တၢ်ဂ့ၢ်တၢ်ကျိၤအီၤဒီးတဲဝဲဒၣ်ဒ်လဲၣ်န့ၣ် ဖဲအပူၤကွံာ်စးသီအခါ စးသီအခါနီၤ တၢ်ဂီၤမူမ့ၢ်ဂ့ၤ တၢ်ကစီၣ်မ့ၢ်ဂ့ၤ ရၤလီၤအသးလၢ သုးခိၣ် မီၤစိရိၤအသုးခိၣ် ခီပညီ ရၤလီၤအသးလၢ သုးခိးကီၢ်ဆၢ BGF အခိၣ် စောချစ်သူ ဒီးအခံအပှၤတဖၣ် မၤဝဲဒၣ်တၢ်ဃ့ထုကဖၣ်မူးတၢ်ရဲၣ်တၢ်ကျဲၤဒိၣ်ဒိၣ်မုၢ်မုၢ်တခါလၢ တရူး ကၠၢဖၠး လၢအမ့ၢ်ဝဲ စစ်ဆင်ရေး အဂီၢ် လၢအမံၤဟူသၣ်ဖျါလၢတၢ်လံၣ်အီၣ်လီအီၣ်တၢ်လၢကလံၤကျါအတၢ်တၤကျိၣ်တၤစ့ လၢရွှေကုက္ကို ဟီၣ်ကဝီၤအပူၤတဂၤအံၤန့ၣ်လီၤ. စစ်ဆင်ရေး လၢအဘၣ်တၢ်မၤန့ၢ်အီၤ တၢ်ထုကဖၣ်တၢ်ရဲၣ်တၢ်ကျဲၤန့ၣ် မ့ၢ်ပှၤတဂၤလၢ အပၣ်ဃုာ်လၢ ရွှေကုက္ကို ဝ့ၢ်သီတၢ်တိာ်ကျဲအပူၤန့ၣ်လီၤ. ဖဲအပူၤကွံာ် 2022 လါအီကူးအခါန့ၣ် မ့ၢ်စ့ၢ်ကီးပှၤတဂၤလၢ ကၠီၣ်တဲၣ်ပၢၤကီၢ်တရူးဖီၣ်ဃာ်အီၤ ဒီးခီဖျိလၢ တၢ်ဆါအီၣ်ပှၤကညီ ကလံၤကျါတၢ်တၤကျိၣ်တၤစ့ ဃုာ်ဒီးတၢ်ဖံးတၢ်မၤလၢအဖိတဖိ ဃုာ်ဒီးတၢ်ဖံးတၢ်မၤလၢအဖိသဲစးတအိၣ်ဘၣ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်ဝဲဒၣ်န့ၣ်လီၤ. လၢ စစ်ဆင်ရေး အဂီၢ် လၢတၢ်မၤတၢ်ဘါထုကဖၣ်တၢ်ရဲၣ်တၢ်ကျဲၤအပူၤန့ၣ် ပထံၣ်ဘၣ်လၢတရူးပှၤဒိၣ်ကျိၣ်ဒိၣ်စ့ သုးခိးကီၢ်ဆၢ စစ်ဆင်ရေး အသုးခိၣ်ချစ်သူ ဃုာ်ဒီးအဖိခွါခံဂၤ ခိၣ်နၢ်ပှၤမၤသကိးတၢ်ဖိလၢအဂၤ တကးဒံးဘၣ် လီၢ်ကဝီၤကမျၢၢ်ကၠိသရၣ်သရၣ်မုၣ်ပှၤကၠိဖိ သူၣ်ဘီၣ်သးစၢ်သ့ၣ်တဖၣ်ဟဲထီၣ်ဝဲဒၣ်အါအါဂီၢ်ဂီၢ်န့ၣ် ထံၣ်ဘၣ်လၢ တၢ်ဂီၤမူရၤလီၤအသးတခါအံၤအပူၤန့ၣ်လီၤ. ဒ်တၢ်ဂီၤမူတခါအံၤအပူၤပာ်ဖျါဝဲအသိးန့ၣ် တၢ်ရဲၣ်တၢ်ကျဲၤအပူၤ ထံၣ်ဘၣ်လၢသုးခိၣ်ချစ်သူ ထီၣ်ကတိၤလီၤတၢ်လၢတၢ်မဲာ်ညါ အိၣ်ဘၣ်ဆၣ်တၢ်ဂီၤမူအပူၤ တၢ်ပာ်ဖျါဒၣ်ထဲလၢတၢ်ကတိၤလီၢ်ခံကတၢၢ် လၢဆၢဂ့ၤဆၢဝါဟီၣ်ကဝီၤသုးဖိသံၣ်ဖိကမျၢၢ်ကၠိသရၣ်သရၣ်မုၣ်ဒီးပှၤကၠိဖိသ့ၣ်တဖၣ်န့ၣ်လီၤ. ဖဲန့ၣ်အခါန့ၣ် ပှၤတယာ်ဝဲတဘၣ်ဘၣ်မ့ၢ်နီၤ ဒီးတဲလီၤဝဲဒၣ်တနံၤအံၤ စစ်ဆင်ရေး အတၢ်ဂီၤ တၢ်ဘါထုကဖၣ်အဂီၢ်နီၤ စစ်ဆင်ရေး အဂီၢ် တၢ်ဘါထုကဖၣ်တၢ်ရဲၣ်တၢ်ကျဲၤအံၤ အပူၤ သီခါပှၤမၤသကိးတၢ်ဖိ ရွှေကုက္ကို ကမျၢၢ်ထံဖိကီၢ်ဖိ ပှၤကၠိဖိ ကၠိသရၣ်သရၣ်မုၣ်ဃုာ်ဒီး BGF သုးခိၣ်သုးနၢ် သုးဖိသံၣ်ဖိတဖၣ်ခဲလၢာ် လီၢ်ခံကတၢၢ် ကအိၣ်ဘၣ်ထူးထူးတီၤတီၤ တၢ်အိၣ်ဆူၣ်အိၣ်ချ့ဒီး တၢ်လၢသုးမိၣ်န့ၢ်သးလီတဖၣ်ကလၢပှဲၤဘၣ်ဝဲတက့ၢ်. သုးခိၣ် စောချစ်သူ စံးလီၤလၢတၢ်ထုကဖၣ်တၢ်ရဲၣ်တၢ်ကျဲၤအမူးန့ၣ်လီၤ. တၢ်ထုကဖၣ်တၢ်ရဲၣ်တၢ်ကျဲၤဘျီဝဲအံၤန့ၣ်အပူၤန့ၣ် တရူးဃုာ်ဒီး BGF သုးခိၣ်သုးနၢ်သုးမုၢ်သံၣ်ဘိကမျၢၢ် လၢအဟဲထီၣ်တၢ်ရဲၣ်တၢ်ကျဲၤတဖၣ်ခဲလၢာ် ဟဲကူဟဲကၤဝဲဒၣ်စ့ကၤ လၢအမဲာ်ညါအိၣ်ဝဲဒၣ်ဒီး စစ်ဆင်ရေး အတၢ်ဂီၤ တကးဒံးဘၣ် တၢ်ရဲၣ်တၢ်ကျဲၤအပူၤ တရူးပှၤဒိၣ်ကျိၣ်ဒိၣ်စ့ဒီး သီခါ BGF သုးခိၣ်ချစ်သူ ခိၣ်နၢ်လၢအဂၤတဖၣ်ပာ်ဖျါ တဖၣ်နီၤ ပျၢ်ဖျဲးထီၣ်သကိးဝဲ ထိၣ်လွံၢ်ဝါဆူမူခိၣ် တၢ်ဆၢတဲာ်သကိးတၢ် က့ညး တၢ်ဆၢတဲာ်တၢ်ဆၢတံၤသကိးတၢ်က့ညး ဂီၤဂီၤဖိလၢပျံၤလိၤတၢ်ဟူးတၢ်ဂဲၤသ့ၣ်တဖၣ် ပၣ်ဃုာ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ရှင်းရှင်းကျင် လၢအဘၣ်တၢ်မၤတၢ်ထုကဖၣ်လၢအဂီၢ်တဂၤအံၤ မ့ၢ်တဂၤလၢအမၤ မ့ၢ်ပှၤတဂၤနီၤ ကွဲးလံာ်လီၤတဲာ်ဝဲပှၤတဂၤနီၤ မ့ၢ်ပှၤတဂၤလၢအမၤသကိးတၢ်ဒီးသုးကီၣ်ကး သုးမီၤစိရိၤနီၤ သုးကီၣ်ကး သုးကီၣ်ကး သုးမီၤစိရိၤဒီးဝံၤလီၤ. သုးမီၤစိရိၤအစုဒုၣ်စုတီၤအဖီလာ် သုးမီၤစိရိၤအသုးပၢၤကီၢ်ဆၢ BGF ခိၣ်နၢ်တနီၤ ဒ်န့ၣ်အသိး မ့ၢ်စ့ၢ်ကီးပှၤတဂၤလၢအသူၣ်ထီၣ်ဝဲရွှေကုက္ကိုအဝ့ၢ်သီအတၢ်တိာ်ကျဲအံၤန့ၣ်လီၤ. ဘၣ်ဃးသုးခိၣ်ဆ့ၣ်သူးမၤဝဲဒၣ်တၢ်ထုကဖၣ်တၢ်ရဲၣ်တၢ်ကျဲၤအံၤအဖီခိၣ် ကညီတၢ်ဆီၣ်ထွဲမၤစၢၤတၢ်မုာ်တၢ်ခုၣ်ပှၤဘျးစဲ KPSN ပှၤနဲၣ်တၢ်နီၣ်ဝါခုၣ် ဆံ ပဲာ်ထံနီၤဖးဝဲဒၣ်ဒီးစံးဝဲဒၣ်ဒ်အံၤန့ၣ်လီၤ. တရူးတဂၤအံၤအတၢ်ဖီၣ်အီၤလၢတၢ်ကမၣ်ဖးဒိၣ်, တရူးတဂၤအံၤဘၣ်တၢ်ဖီၣ်အီၤလၢတၢ်ကမၣ်ဖးဒိၣ်မးနီၤ, ဘၣ်ဃးလၢတၢ်လံၣ်အီၣ်လီအီၣ်တၢ်လၢကလံၤကျါမ့ၢ်ဂ့ၤ, တၢ်ဖံးတၢ်မၤလၢတဖိးသဲစးဘၣ်တဖၣ်အဃိ, ပနၢ်ဟူလၢတရူးပဒိၣ်လိၣ်ဘၣ်အီၤဒီး ကဲဝဲဒၣ်ပှၤလၢ တၢ်ကမၣ်ဖိမးနီၤ, ကဲဝဲပှၤတၢ်ကမၣ်ဖိဖးဒိၣ်န့ၣ်လီၤ. နာ်က့လၢပှၤကညီဖိတနီၤ လီၤဆီဒၣ်တၢ် BGF သုးခိၣ်ဆ့ၣ်သူး မၤတၢ်ထုကဖၣ်လၢအဂီၢ်ခီဖျိဖျါလီၤရၢၢ်လီၤစၢၢ်ဒိၣ်မးလီၤ. ဘၣ်မနုၤလဲၣ်န့ၣ် ပှၤတဂၤလၢအကဲ war criminal ခီပညီန့ၣ် ခီပညီကဲဝဲဒၣ်ဟီၣ်ခိၣ်တၢ်သူၣ်မံသးမုာ်တဂၤအံၤန့ၣ် ပှၤအၢပှၤသီတဂၤအံၤန့ၣ်မးနီၤ, ပှၤဖီၣ်အီၤလံ criminal မးနီၤ န့ၣ် ပှၤဖီၣ်အီၤလံ ဒီးနဘါထုကဖၣ်တၢ်လၢအဂီၢ်ဒံးန့ၣ် တဲဝဲဒၣ်ပှၤဖီၣ်အီၤလံ နဘါထုကဖၣ်တၢ်လၢအဂီၢ်ဒံးန့ၣ် ခီဖျိ ပကဲပှၤတကလုာ်ဃီအဃိ ဘၣ်ဒိဘၣ်ထံးစ့ၢ်ကီးပပှၤကညီမးနီၤ, အဃိလီၤ လီၤရၢၢ်ဖးဒိၣ်လၢပှၤကညီတၢ်စံၣ်စိၤတဲစိၤမ့ၢ်ဂ့ၤ, ဘၣ်တဲလၢ အိၣ်သးအဖီခိၣ်န့ၣ်လီၤ. တလီၤနးဘၣ်မးနီၤ, ဘၣ်ဆၣ်ဒ်လဲၣ်ဂ့ၤန့ၣ် BGF သုးခိၣ်ဆ့ၣ်သူးနာ်က့ ဘၣ်တၢ်ယၢၤထီၣ်အမံၤ ဒီးနမ့ၢ်ကွၢ်လၢအတၢ်ကစီၣ်ပူၤမ့ၢ်ဂ့ၤန့ၣ် အတၢ်ဘၣ်ဃးအိၣ်သိး အဝဲသ့ၣ်စ့ၢ်ကီးအိၣ်ဝဲလၢ blacklist အပူၤလီၤ. အဂ့ၢ်န့ၣ် စံးဘၣ်ဝဲဒၣ်ကညီတၢ်ကစီၣ်န့ၣ်လီၤ. ဒ်ထံဂုၤကီၢ်ဂၤ တၢ်ဃိထံသ့ၣ်ညါကရူၢ် ဃုသ့ၣ်ညါပာ်ဖျါဝဲအသိးန့ၣ် ကလံၤကျါတၢ်လံၣ်အီၣ်လီအီၣ်ကျိၣ်စ့တၢ်ဖံးတၢ်မၤ တၢ်တၤကျိၣ်တၤစ့ဃုာ်ဒီးတၢ်ဖံးတၢ်မၤ လၢဖိးမံသဲစးတအိၣ်ဘၣ်သ့ၣ်တဖၣ်အံၤ ဘၣ် အတၢ်ဘၣ်ထွဲအိၣ်ဝဲဒီး BGF အခိၣ်မီၤဆ့ၣ်သူး ဒီးအဟံၣ်ဖိဃီဖိဒီး တကးဒံးဘၣ်အဝဲသ့ၣ်စ့ၢ်ကီး ဒိးန့ၢ်ဘၣ်ဝဲတၢ်ဘၣ်ဘျုးအိၣ်ဝဲလၢအဂ့ၢ်န့ၣ် သ့ၣ်ညါဘၣ်ဝဲန့ၣ်လီၤ. တကးဒံးဘၣ်လၢန့ၣ်အမဲာ်ညါ သုးခိၣ်ဆ့ၣ်သူးဒီးထံ ဒီးတရူး ရှင်းရှင်းကျင် အံၤန့ၣ် ရှင်းရှင်းကျင် အတၢ်ပာ်ဖှိၣ်မၤသကိးတၢ်အံၤ အိၣ်ဖျါဝဲဖျိဖျိဖျါဖျါအဃိ အတၢ်မၤတၢ်ထုကဖၣ်တၢ်ရဲၣ်တၢ်ကျဲၤအံၤအဖီခိၣ် ကဲထီၣ်တၢ်အုၣ်ကီၤသးလီၤတံၢ်ဒိၣ်ထီၣ်အဂ့ၢ်န့ၣ် နီၢ်ဝါခုၣ်စံးစံးဝဲစ့ၢ်ကီးန့ၣ်လီၤ. အတၢ်ပၣ်ဃုာ်ပၣ်ဂီၢ်ဒုးဖျါ ကြၢးကလာ်လီၤ. တၢ်ပၣ်ဃုာ်ပၣ်ဂီၢ်ဒုးဖျါကြၢးကလာ် ဖျါတဖျါဒီးတၢ်ပှၤတဲကိးမုၢ်ဂီၤမုၢ်ဟါလီၤမးနီၤ. န့ၣ်လီၤ ပၣ်ဃုာ်ဒီးအဝဲခိၣ်နၢ်ဒီဒူၣ်လီၤမးနီၤ ဖဲန့ၣ် ကဖီၣ်စုကဝဲၤခိၣ်နၢ်တနီၤလဲၤပၣ်ဃုာ်စ့ၢ်ကီးလီၤ. လၢဟီၣ်ကဝီၤဝဲန့ၣ် ကဲဝဲဒၣ် ဟီၣ်ကဝီၤဒီး ဟီၣ်ကဝီၤ အဝဲသ့ၣ်ဟီၣ်ကဝီၤဒီး အဝဲသ့ၣ်နာ်က့ အိၣ်လၢကီၢ်ပယီၤသုးတၢ်တီခိၣ်ရိၣ်မဲ တၢ်ဟံးစုနဲၣ်ကျဲဖီလာ်မ့ၢ်ဝံၤ ပှၤလၢတၢ်ဖီၣ်အီၤခဲအံၤဒီး သုးခိၣ်ဆ့ၣ်သူးန့ၣ် အတၢ်ဘျးစဲ မ့ၢ်ဒၣ်တၢ်တမံၤဃီလီၤန့ၣ် သမၢအလီၢ်တအိၣ်ဘၣ်. အဃိ တၢ်ဃိထံသ့ၣ်ညါတဖၣ်န့ၣ် မ့ၢ်ဒၣ်အမ့ၢ်အတီအဘၣ်လီၤ. ပမ့ၢ်ဘၣ်ကွၢ်တၢ်သ့ၣ်တဖၣ်အံၤန့ၣ် တၢ်ကဟံးထီၣ်ဂ့ၢ်ဝီ ကဘှါစဲအီၤန့ၣ် တအိၣ်ခီတခါဘၣ်, တအိၣ်နီတခါဘၣ်, မ့ၢ်တအိၣ်ခီတခါ ခီတခါဘၣ်လၢကွဲးလံနီၤ, နီတခါဘၣ်. အဂၤတခါန့ၣ် တၢ်ဘၣ်ဒိဘၣ်ထံးလၢတၢ်ဖံးတၢ်မၤသ့ၣ်တဖၣ်အံၤ မ့ၢ်ဘၣ်ကွၢ်န့ၣ် ဟူလၢတၢ်ကစီၣ်သန့ဟီၣ်ခိၣ်ဒီတဘ့ၣ်လီၤ. အဃိလၢအကြၢးကဲထီၣ်ဘၣ်န့ၣ် တကြၢးကဲထီၣ်ဘၣ်န့ၣ် ကဲထီၣ်အသး တၢ်ခဲလၢာ်န့ၣ် တၢ်လၢအပိာ်ထွဲထီၣ်အခံန့ၣ် ဖျါထီၣ်ဝဲတၢ်အုၣ်ကီၤသးလီၤတံၢ်ဒီး ဒိၣ်ထီၣ်အဂ့ၢ်လီၤန့ၣ် စံးဝဲဒၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤန့ၣ်ကွဲးဒီးဒ်မ့ၢ်နီၤ, တကတီၢ်ဃီ ရှင်းရှင်းကျင် အံၤ လၢကလံၤကျါတၢ်လံၣ်အီၣ်လီအီၣ်ကျိၣ်စ့တၢ်ဖံးတၢ်မၤသ့ၣ်တဖၣ်အံၤအဃိ မ့ၢ်ပှၤတဂၤလၢ တရူးပဒိၣ်လိၣ်ဘၣ်အီၤလၢ အသိး ထံဂုၤကီၢ်ဂၤပၢၤကီၢ်ကရူၢ်စ့ၢ်ကီး ဘၣ်တၢ်ပာ်ပနီၣ်အီၤလၢပှၤလၢအဘၣ်ယိၣ်လီၤ ပှၤလၢအဘၣ်ယိၣ်အိၣ်တဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး ဘၣ်ဃးသုးခိၣ်ကီၢ်ဆၢ BGF ခိၣ်နၢ်မ့ၢ်နီၤ တနီၤ အတၢ်မၤဝဲဒၣ်အတၢ်ထုကဖၣ်လၢတရူး စစ်ဆင်ရေး အဂီၢ်အဖီခိၣ်အံၤန့ၣ် ကညီပိာ်မုၣ်ကရၢ KWO ကရၢခိၣ်နီၢ်ကညီဖီစ့ၢ်ကီး ပဲာ်ထံနီၤဖးဝဲလၢ အဘၣ်ဃးဒီးရွှေကုက္ကို တၢ်မၤတၢ်ထုကဖၣ်လၢ တရူးတဂၤန့ၣ်အဂီၢ် တရူးတဂၤန့ၣ် ဘၣ်တၢ်ဖီၣ်အီၤခီဖျိလၢ ခီဖျိပှၤလၢအဘျးစဲလၢ တၢ်ဘျၢလီၤကျိၣ်စ့လၢတၢ်တၤကျိၣ်တၤစ့မ့ၢ်ဂ့ၤ, တၢ်လံၣ်အီၣ်လီအီၣ်ပှၤကညီတဖၣ်မ့ၢ်ဂ့ၤ, တကးဘၣ်ဟီၣ်ကဝီၤဖဲန့ၣ်သ့ၣ်တဖၣ် အိၣ်ဒီး human trafficking တၢ်ဆါလီၤအီၣ်သး ခီပညီတၢ်ဆါလီၤအီၣ်သး တၢ်ဆါလီၤအီၣ်သးနီၢ်ခိက့ၢ်ဂီၤမ့ၢ်ဂ့ၤမ့ၢ်နီၤ, ပှၤကညီမုၣ်မ့ၢ်ဂ့ၤ တၢ်သ့ၣ်တဖၣ်ဘၣ်တဲန့ၣ် မ့ၢ်တၢ်လၢအတဂ့ၤဘၣ်ခဲလၢာ်လီၤ. ခီဖျိလၢတၢ်အုၣ်သးတဖၣ်အိၣ်အဃိန့ၣ် တရူးသ့ၣ်တဖၣ်တၢ်ဖီၣ်အီၤ တၢ်ဖီၣ်အီၤဒီးလၢအံၤ တကပၤပှၤကညီခီဒု ခီလဲၤဘါထုကဖၣ်တၢ်လၢအဂီၢ်ဒ်သိးလၢ ကထူၣ်ဖျဲးထီၣ်ကွံာ်ယၤန့ၣ်အဃိ တပာ်ဖျါထီၣ်ဝဲဒၣ်အတၢ်အိၣ်ဖျါလၢအဂ့ၤနီတစဲးဘၣ်. ဘၣ်မနုၤအဃိလဲၣ်န့ၣ် ပကျဲးစၢးဒ်သိးလၢတၢ်တၤကျိၣ်တၤစ့လၢအအိၣ် ပဟီၣ်ကဝီၤပူၤသ့ၣ်တဖၣ်အံၤ သုတအိၣ်လၢတဂ့ၤအဂီၢ် ပဃိ ပမ့ၢ်မၤဒ်အံၤ အဃိပမ့ၢ်မၤဒ်အံၤ လီၤဂာ်ဒ်သိး ဖျါလိၤလိၤလၢဟီၣ်ခိၣ်ဒီဘ့ၣ်အမဲာ်ညါ လၢပပၣ်ဃုာ်ပၣ်ဂီၢ်လီၤ. အဃိကညီဖိအဂီၢ်န့ၣ် ကဲဝဲဒၣ်တၢ်လီၤသးအုးဖးဒိၣ်တခါအဂ့ၢ်န့ၣ်လီၤ. လၢန့ၣ်အမဲာ်ညါ ခီဖျိတၢ်တၤကျိၣ်တၤစ့ အတၢ်လံၣ်အီၣ်လီအီၣ်ပှၤကညီလၢကလံၤကျါတၢ်ဖံးတၢ်မၤသ့ၣ်တဖၣ်အံၤ ဟဲအိၣ်လၢပှၤကညီဖိအကျါအဃိ ကဲထီၣ်တၢ်သူၣ်တမုာ်သးတမုာ်ဘၣ်ဖးဒိၣ်ညါအဃိ တၢ်သ့ၣ်တဖၣ်အံၤ အလီၢ်အိၣ်စ့ၢ်ကီးလၢတၢ်ကဘၣ်ဘှါရှဲအီၤလၢအဆိအချ့အဂ့ၢ်န့ၣ် နီၢ်ကညီဖီစံးဝဲဒၣ်န့ၣ်လီၤ. ရွှေကုက္ကို ဟီၣ်ကဝီၤပူၤကလံၤကျါ တၢ်လံၣ်အီၣ်လီအီၣ်ကျိၣ်စ့တၢ်ဖံးတၢ်မၤ casino ဃုာ်တၢ်ဖံးတၢ်မၤလၢအတဖိးသဲစးဘၣ်သ့ၣ်တဖၣ်အံၤ ဘၣ်တၢ်ဒီသဒၢဟံးန့ၢ်တၢ်ဘံၣ်တၢ်ဘၢလၢသုးခိးကီၢ်ဆၢ BGF တကးဒံးဘၣ် ပၣ်ဃုာ်ဝဲဒၣ်ဒီးတၢ်ဘျၢလီၤကျိၣ်စ့အိၣ်အဃိ ကယဲၢ်မ့ၢ် BGF အမုၢ်ကျိၤဝဲၤကွာ်တၢ်ဖံးတၢ်မၤသ့ၣ်တဖၣ်န့ၣ် သုးခိၣ်ဆံသူးဒီးအဖိမုၣ်ဖိခွါ ပၢဘၣ်ဝဲ အိၣ်ဝဲလၢ 50 မျးကယၤဃၣ်ဃၣ်အဂ့ၢ်န့ၣ် Justice for Myanmar ထုးထီၣ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. တၢ်လံၣ်အီၣ်လီအီၣ်တၢ်ဒ်အံၤဒုးအိၣ်ဒီဒူၣ်လီၤ. လၢပှၤကညီတၢ်ကရၢကရိအဂၤကျါန့ၣ် ဟးလံၣ်အီၣ်ပှၤကမျၢၢ်လၢတနၢ်ပၢၢ်တၢ်ဘၣ်အိၣ်ဒီဒူၣ်စ့ၢ်ကီးလီၤမ့ၢ်နီၤ. ဒီးကမျၢၢ်လၢတသ့ၣ်ညါထွဲတၢ်ဂ့ၢ်တၢ်ကျိၤဘၣ်တဖၣ်ဒီး ဘျၢလီၤ ဟ့ၣ်လီၤကမၣ်အိၣ်ဒီဒူၣ်စ့ၢ်ကီးလီၤ. ဒ်န့ၣ်အသိးစ့ၢ်ကီး မ့မ့ၢ်လၢ BGF တၢ်ဟူးတၢ်ဂဲၤတခါအံၤဒီး ခီဖျိလၢဘၣ်တၢ်ဖီၣ်ပျံၤလၢမီၤစိရိၤလိၤလိၤအဃိဒီး အဝဲသ့ၣ်အီၤဒ်န့ၣ် ကဘၣ်ဃုာ်ဝဲဒ်သိးပကညီကလီၤမၢ်အဂီၢ်န့ၣ် မၤဝဲဒၣ်မ့ၢ်နီၤ တၢ်တခါအံၤမ့ၢ်နီၤ. ဒ်လဲၣ်ဒ်လဲၣ်အီၤဒ်န့ၣ် ပမ့ၢ်ကွၢ်လၢအဝဲတပၤအီၤဒ်န့ၣ်လၢ အဝဲကရၢအခိၣ်အနၢ်သ့ၣ်တဖၣ်မ့ၢ်ဂ့ၤ အဝဲပှၤဖီၣ်စုကဝဲၤခိၣ်နၢ်သ့ၣ်တဖၣ်ဒီးတၢ်ဂဲၤလိာ်တၢ်ထံၣ်လိာ်သကိး ဒီးထံရူၢ်ကီၢ်သဲးအီၤဒ်န့ၣ်တမိးမ့ၢ်နီၤ ဒီးထံဂုၤကီၢ်ဂၤ ဒီးမ့ၢ်ကွၢ်ကဒါက့ၤလၢအဝဲတပၤအီၤဒ်န့ၣ် လၢမီၤစိရိၤတကပၤနာ်က့ၤဃုာ်ဂဲၤတပှၢ်အံၤလီၤ. ဒီးတကပၤအီၤဒ်န့ၣ် လၢတၢ်ပၢၢ်ဆၢဘၢၣ်စၢၤအီၤဒ်န့ၣ် ပှၤတဖုအံၤအီၤဒ်န့ၣ် BGF တဖုအီၤဒ်န့ၣ် တမိးစ့ၢ်ကီးလီၤမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်အဂၤဒီး ခဲမဟါဒီးကလီၤတိၢ်လီၤဆီကအိၣ်တခါအံၤခါဒံးမ့ၢ်နီၤ. အဃိန့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ခဲမဟါန့ၣ်ကအိၣ်ဒံး ဒီးအဃိန့ၣ် ခဲအံၤပတီၢ်ဒ်န့ၣ် ကပာ်လီၤပာ်စၢၤတၢ်ဂ့ၢ်တၢ်ကျိၤတၢ်ကစီၣ်ထဲအံၤလီၤမ့ၢ်နီၤ. အဃိသတးန့ၣ် ဒီပုၢ်ဒီဝဲၢ်ကိးအိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး အိၣ်ဂီၤနံၤဟါနၤလၢအဂ့ၤခဲလၢာ်မ့ၢ်နီၤ.